ဂီၤလၢအဂ့ၤ တမူတကိးသ့ၣ်တဖၣ်နီၤ, တနံၤညါအံၤန့ၣ် ယကဟဲတဲဂ့ၤဒီပုၢ်ဒီဝဲၢ်သ့ၣ်တဖၣ်တၢ်ကစီၣ်နီၤ, ဘၣ်ဃးလၢအဝဲဒၣ်ကီၢ်ပယီၤလၢအပံးဃာ်ဝဲဒၣ် internet အ line သ့ၣ်တဖၣ် လၢရခၢၣ်အကီၢ်စဲၣ်အပူၤန့ၣ်လီၤ. တၢ်တခါန့ၣ် ယဆိကမိၣ်သးလၢ ကကဲထီၣ်ဝဲဒၣ်တၢ်လီၤသူၣ်အံၤန့ၣ်သးအံၤန့ၣ်လၢပှၤအါဂၤအဂီၢ်ညါ, ပမ့ၢ်ထံၣ်ဘၣ်လၢမုၢ်မဆါတနံၤညါအံၤနီၤ, တၢ်လၢ social လၢ internet သ့ၣ်တဖၣ်န့ၣ်နီၤ, မ့ၢ်က့ၤဝဲဒၣ်တၢ်လၢအရ့ဒိၣ်လၢပှၤတၢ်အိၣ်မူအပူၤလံ, ကဲထီၣ်က့ၤဝဲဒၣ်တၢ်လၢအရ့ဒိၣ်တခါလံ. အခီပညီန့ၣ်ဒီး မုၢ်တနံၤ အဝဲဒၣ်နမ့ၢ်တဂဲၤဘၣ် phone ဘၣ်ထဲတသီလီၤန့ၣ် ယဆိကမိၣ်သးလၢ ပှၤတနီၤမၤဝဲဒၣ်တပ့ၢ်ဘၣ်. ဒ်သိးဒီးယဲဒၣ်သနာ်က့ ယတၢ်အိၣ်မူန့ၣ် ယဘၣ်သူစ့ၢ်ကီးဝဲဒၣ် social media န့ၣ်လီၤ. အဃိသတးဒီးန့ၣ် ယဆိကမိၣ်သး internet line မ့ၢ်လီၤမၢ်န့ၢ်ယၤတသီခံသီသၢသီဒုး ဘၣ်ဒီးတကဲထီၣ်က့ၤဘၣ်. အဃိသတးဒီးန့ၣ် တၢ်ကစီၣ်န့ၣ် ကွဲးဝဲဒၣ်ယဟံးန့ၢ်လၢ Thai Post ကွဲးဝဲဒၣ်ဖဲ 27 6 2019 တဲဝဲဒၣ်လၢ UN ဘၣ်ယိၣ်ဝဲဒၣ်လၢပယီၤအ block ဝဲဒၣ် internet န့ၣ် ကကဲထီၣ်ဝဲဒၣ်တၢ်လုၢ်သ့ၣ်ခါပတာ် ပှၤခွဲးယာ်ဂ့ၢ်ဝီန့ၣ်လီၤ. အဃိသတးဒီး တဲဝဲဒၣ် UN အပှၤဃိထံတၢ်သ့ၣ်တဖၣ်န့ၣ် ဘၣ်ယိၣ်ဘၣ်ဘီဝဲဒၣ်လၢ တၢ်ပတုာ်ဃာ် internet အ line လၢကီၢ်ပယီၤအပူၤန့ၣ် ကကဲထီၣ်ဘၣ်ဖုးဝဲဒၣ်တၢ်မၤ လုၢ်သ့ၣ်ခါပတာ်ဝဲဒၣ်ပှၤခွဲးယာ်ဂ့ၢ်ဝီဒိၣ်ဒိၣ်မုၢ်မုၢ်, ဒ်သိးဒီးအကဲထီၣ်တ့ၢ်လံအသးဒီးပှၤ Rohingya သ့ၣ်တဖၣ် အပတီၢ်တုၤဒၣ်လဲာ်လၢအသုးဝဲသ့ၣ်တဖၣ်န့ၣ် ကဘၣ်ပာ်တ့ၢ်ကွံာ်အဟံၣ်အဃီ ဒီးကဘၣ်စံၣ်ထီၣ်ကွံာ်ဝဲဒၣ်လၢတၢ်လီၢ်တၢ်ကျဲလၢအအိၣ်ဝဲဒၣ်အဂၤလၢအကလီၢ်ညါသ့ၣ်တဖၣ်န့ၣ်လီၤ. အဃိသတးဒီးန့ၣ် တဲဝဲဒၣ်ဖဲ 25 6 2019 အဝဲပာ်ဖျါထီၣ်လၢ တဲဝဲဒၣ်ပယီၤအပဒိၣ်သူဝဲဒၣ်တၢ်စိတၢ်ကမီၤလၢ ပတုာ်ကွံာ်ဝဲဒၣ် internet စးထီၣ်ဝဲဒၣ်လၢမုၢ်ယဲၢ်နံၤလၢမဟါတနွံလံ, ဖဲတၢ်ဒုးတၢ်ယၤအလီၢ် လၢပယီၤလၢအဒုးလိာ်သးဒီး Arakan အသုးအလီၢ်န့ၣ် အဝဲဒၣ်ပတုာ်ကွံာ်ဝဲဒၣ် internet အ line န့ၣ်လီၤ. အဃိသတးဒီးန့ၣ် တဲဝဲဒၣ်ပှၤလၢအဒုးသူ ပှၤလၢအဟ့ၣ်လီၤ internet အ network သ့ၣ်တဖၣ်န့ၣ်မ့ၢ် ဒ်သိးဒီး Telenor သ့ၣ်တဖၣ်န့ၣ် တဲဝဲဒၣ်လၢ ပဒိၣ်မၢပတုာ်ကွံာ်ဝဲဒၣ်တၢ်လီၢ်ခဲလၢာ်န့ၣ် ဃိးကရူၢ် ပဲးတၢ်ဘိၣ်မ့ၢ်နီၤ, တၢ်လၢတကရူၢ်န့ၣ် တကရူၢ်လၢအဒိၣ်န့ၣ်ဒီး အိၣ်သဝီအဖျၢၣ်လၢဆံမ့ၢ်အိၣ်ဒံး အဃိသတးဒီးခဲလၢာ်န့ၣ် ဃိးကရူၢ်ညါ လၢရခၢၣ်အကီၢ်စဲၣ် ဒီးလၢအဝဲဒၣ် Chin အကီၢ်စဲၣ်လၢအဝဲဒၣ်တကရူၢ်စ့ၢ်ကီး လၢအဝဲဒၣ်ပဒိၣ်မၢပံးကွံာ်ဝဲဒၣ် internet အ line န့ၣ်လီၤ. Yanghee Lee အဝဲဒၣ်မ့ၢ်ဝဲဒၣ်ပှၤတဂၤလၢအဃိထံ တၢ်ပှၤ UN အပှၤဃိထံတၢ် special တဂၤ လၢအအိၣ်လၢကီၢ်ပယီၤအပူၤ အဝဲဒၣ်ပာ်ဖျါထီၣ်ဝဲဒၣ်တၢ်ဘၣ်ယိၣ်ဘၣ်ဘီဒိၣ်မး ဘၣ်ယိၣ်ဝဲဒၣ်လၢသဝီဖိသ့ၣ်တဖၣ်ဖဲန့ၣ်န့ၣ် ကဘၣ်တၢ်လုၢ်သ့ၣ်ခါပတာ်အသုဝဲသ့ၣ်တဖၣ်န့ၣ် အခွဲးအယာ်ဒိၣ်ဒိၣ်မုၢ်မုၢ်. အဃိသတးဒီးန့ၣ် အဝဲဒၣ်ဃ့ကညးဝဲဒၣ်လၢပယီၤပဒိၣ်သ့ၣ်တဖၣ်န့ၣ် မ်ကမၤလီၤကဆှၣ်ကွံာ် မ်ကပတုာ်ကွံာ်အတၢ်မၤတခါအံၤတက့ၢ်. အခီပညီန့ၣ်ဒီး လၢပှၤပံးအ internet line န့ၣ် မ်သုတပံးလၢၤတဂ့ၤ အဲၣ်ဒိးတဲဝဲဒၣ်ဒ်န့ၣ်. အဃိသတးဒီးန့ၣ် တဲဝဲဒၣ် တၢ်လၢနပတုာ်ကွံာ်တၢ်ကါအံၤန့ၣ် မၤသးဒ်သိးဒီး နမၤပံးက့ၤဝဲဒၣ် ဒူသဝီဖိသ့ၣ်တဖၣ်န့ၣ် အမဲာ်အနါ အတၢ်ခွဲးတၢ်ယာ် ဒီးကကဲထီၣ်ဘၣ်ဖုးဝဲဒၣ်တၢ်မၤအၢမၤနးပှၤသဝီဖိဒိၣ်ဒိၣ်မုၢ်မုၢ် ဒ်လၢအပူၤကွံာ် 2 နံၣ်အသိးန့ၣ်လီၤ. အခီပညီလၢပှၤမၤဒီး Rohingya သ့ၣ်တဖၣ် အဝဲဒၣ်ဘၣ်ယိၣ်ဝဲဒၣ်ပှၤကမၤဒီးပှၤရခၢၣ်ဖိသ့ၣ်တဖၣ်ဖဲန့ၣ်ဒ်န့ၣ်စ့ၢ်ကီးန့ၣ်လီၤ. အဃိသတးဒီးန့ၣ် တဲဝဲဒၣ်တၢ်ပတုာ်ကွံာ် internet အ line တဘျီညါအံၤန့ၣ် အမုၢ်နံၤမုၢ်သီလၢတဲဝဲဒၣ်လၢအလီၤတိၢ်လီၤဆီတအိၣ်ဘၣ်. ဝံသးစူၤ အမုၢ်နံၤမုၢ်သီလၢတဲပာ်ပနီၣ်ဝဲဒၣ်လၢလီၤတံၢ်လီၤဆဲးန့ၣ်တအိၣ်ဘၣ်. အဃိသတးဒီးန့ၣ် မ့ၢ်ကပံးဝဲဒၣ်ပှဲၤသီပှဲၤလါလဲၣ်ခီန့ၣ် တဲတဘၣ်ဘၣ်. အဃိသတးဒီးန့ၣ် ပယီၤသ့ၣ်တဖၣ်န့ၣ် အဝဲတဲဝဲဒၣ်ထဲတခါဧိၤလီၤ. လၢတၢ်သူ internet အ line တၢ်သူ phone ဖဲဖဲန့ၣ်န့ၣ် မ့ၢ်ဒၣ်ပှၤမၤကမၣ်တၢ်သိၣ်တၢ်သီခဲလၢာ်ခဲဆ့န့ၣ်လီၤ. အခီပညီန့ၣ်ဒီးပှၤလၢ အဲၣ်ဒိးတဲဝဲဒၣ်လၢပှၤသ့ၣ်တဖၣ်န့ၣ် မ့ၢ်ပှၤလၢအဆှၢထီၣ်တၢ်ကစီၣ်အသု ဆှၢထီၣ်တၢ်ကစီၣ်လၢတၢ်ချၢ အဃိသတးဒီးန့ၣ် မ့ၢ်ပှၤလၢအမၤတၢ်ကမၣ်န့ၣ်လီၤ. တဲဝဲပယီၤဆှၢဃီၤဝဲဒၣ်အသုးလၢတၢ်လီၢ်အဝဲန့ၣ် အဂၤတဘျုးကထိညါလံ, သူဝဲလၢကၠီၣ်တဲၣ်ကျိာ်န့ၣ် หลายพันนาย တဲဝဲ အဂၤတဘျုးကထိညါလံ ဒ်သိးဒီး ကလဲၤဒုးလိာ်သးဒီးပှၤပူထီၣ်လီထီၣ်တၢ်သ့ၣ်တဖၣ်န့ၣ် ယဆိကမိၣ်သး အဝဲယိၤအတၢ်ကစီၣ်သူဝဲဒၣ်လၢပှၤပူထီၣ်လီထီၣ်တၢ်န့ၣ် ယဆိကမိၣ်သးကမ့ၢ်လၢပှၤရခၢၣ်သုး Arakan အသုးသ့ၣ်တဖၣ်န့ၣ်လီၤ. ဒ်သိးဒီးကလဲၤဒုးလိာ်သးဒီးပှၤ Arakan အသုးသ့ၣ်တဖၣ်န့ၣ်လီၤ. သဝီဖိလၢအိၣ်လၢတၢ်လီၢ်ဖဲန့ၣ်သ့ၣ်တဖၣ် တဲဝဲဒၣ်ဘၣ်ယိၣ်ဘၣ်ဘီ တၢ်ဒုးတၢ်ယၤလၢအကဲထီၣ်ဒီးပျံၤတၢ်ဖုးတၢ်စံၣ်ဝဲဒၣ်ခဲလၢာ်အဂၤ 35,000 လံ. ဒီးအဃိသတးဒီးန့ၣ် တဲဝဲဒၣ်တၢ်ဘၣ်ယိၣ်ဘၣ်ဘီတၢ်ဒုးတၢ်ယၤသ့ၣ်တဖၣ်န့ၣ် အကွီၢ်လဲၤထီၣ်လဲၤထီၣ်နုာ်လီၤဝဲဒၣ်လၢ အဝဲဒၣ်ရခၢၣ်အဝ့ၢ်ခိၣ်ကိးဝဲဒၣ်လၢဝ့ၢ်ဆံတဝ့ၢ် ဒီးတကးဒံးစ့ၢ်ကီးဘၣ် တဲဝဲဒၣ် အဝံသးစူၤ တၢ်လၢအကဲထီၣ်သးသ့ၣ်တဖၣ်န့ၣ် ဘၣ်တဘၣ် တဲဝဲဒၣ် ကမ့ၢ်ဘၣ်ဖုးဝဲဒၣ် ပယီၤသုးလၢအသးတမုာ်ဘၣ်လၢရခၢၣ်သုးခး ကဘီဒုးသုးလၢ ကဘီထံဒုးသုးန့ၣ်သ့ၣ်န့ၣ် ဖဲယတဲထီၣ်လံလၢညါတဘျီန့ၣ် ခးဝဲဒၣ်ဒီး rocket အဃိသတးဒီးဖဲန့ၣ်န့ၣ် တဲဝဲဒၣ်ပယီၤသုးသံဒီးဘၣ်ဒိအိၣ်ဝဲဒၣ်စ့ၢ်ကီးန့ၣ်လီၤ. အဃိသတးဒီး တဲဝဲဒၣ်တၢ်ပတုာ်ကွံာ်ဝဲဒၣ် internet လၢတဒုးသူဘၣ် အတၢ်ဆၢကတီၢ်ပှဲၤသီပှဲၤလါလဲၣ်သ့ၣ်တဖၣ်န့ၣ် တဲဝဲဒၣ်မၤသးဒ်သိးဒီးတၢ်ပတုာ်ကွံာ်ဝဲဒၣ်သဝီဖိသ့ၣ်တဖၣ် အတၢ်ထံၣ်အတၢ်သ့ၣ်ညါဒီးတၢ်ချၢ ယိၤတဲဒၣ် ปิดกั้นจากโลกภายนอก အခီပညီပအိၣ်လၢပဟံၣ်ပဃီန့ၣ် ပလဲၤမ့ၢ်တတုၤလၢကီၢ်ချၢဘၣ်ဂ့ၤ ခီဖျိလၢအိၣ်ဒီး social media အိၣ်ဒီး internet အ line အဃိသတးဒီး ပထံၣ်ဒီးပသ့ၣ်ညါဘၣ်တၢ်ကစီၣ်တၢ်မၤသးသ့ၣ်တဖၣ် မုၢ်မဆါတနံၤညါအံၤလီၤ. အဃိသတးဒီးခီဖျိလၢဘၣ်တၢ်ပတုာ်ကွံာ်ဝဲဒၣ်ဒ်န့ၣ်အသိးန့ၣ် သဝီဖိသ့ၣ်တဖၣ်န့ၣ် တထံၣ်တသ့ၣ်ညါတၢ်နီတမံၤလၢၤဘၣ်. မၤသးဒ်သိးဒီးတၢ်ကးဘၢကွံာ်ဝဲဒၣ်သဝီဖိသ့ၣ်တဖၣ်န့ၣ် အမဲာ် တၢ်တူၢ်တံၢ်ကွံာ်ဝဲဒၣ်သဝီဖိသ့ၣ်တဖၣ်န့ၣ်အနါ တၢ်ကးဘၢကွံာ်ဝဲဒၣ်သဝီဖိသ့ၣ်တဖၣ်န့ၣ် အထးခိၣ်တထံၣ်တနၢ်ဟူတတဲတၢ်တသ့လၢၤဘၣ်ခဲလၢာ်ခဲဆ့န့ၣ်လီၤ. အဃိသတးဒီးန့ၣ် တဲဝဲဒၣ်သဝီဖိတနီၤနီၤန့ၣ် သးအံၤန့ၢ်ထီၣ်တၢ် သဝီဖိတနီၤနီၤန့ၣ် အဝဲဒၣ်ဘၣ်ယိၣ်ဘၣ်ဘီတၢ် အခီပညီန့ၣ်လၢ တၢ်မၤအၢမၤနးတၢ်မၤသံမၤဝီကကဲထီၣ်ဘၣ်ဖုးဖးဒိၣ်ဖးထီ လၢတၢ်လီၢ်လၢပှၤပတုာ်ကွံာ်ဝဲဒၣ် internet အ line အဃိန့ၣ်လီၤ. အဝဲအံၤန့ၣ်ဒီးမ့ၢ်ဝဲဒၣ်တၢ်ကစီၣ်လၢအကဲထီၣ်တ့ၢ်လံသးတခါ လၢရခၢၣ်အကီၢ်စဲၣ်ပူၤ လၢ 25, 26, 27 တုၤလၢမုၢ်မဆါတနံၤညါအံၤလံ လၢတၢ်ပံးဃာ်ဝဲဒၣ် internet အ network ဒ်သိးဒီး တဒုးသူဝဲဒၣ်ပှၤသဝီဖိလၢတၢ်လီၢ်ဖဲန့ၣ်ဘၣ်သ့ၣ်တဖၣ်န့ၣ်လီၤ. အဃိသတးဒီးအဝဲအံၤန့ၣ်မ့ၢ်ဝဲဒၣ်တၢ်ကစီၣ်တခါ လၢအဲၣ်ဒိးဟဲဒုးသ့ၣ်ညါဒီပုၢ်ဒီဝဲၢ်သ့ၣ်တဖၣ်န့ၣ်လီၤ. အိၣ်တ့ၢ်တခါဒံး အဝဲယကပျးဒီပုၢ်ဒီဝဲၢ် ယစုလိၤနီၤ, အိၣ်ဒီးမသံးတၢ်ဖျီလံ. အဃိသတးဒီးန့ၣ် တလိၣ်တဲအါလၢၤဘၣ်, တၢ်လၢပှၤသိးမသံးတၢ်ဖျီန့ၣ်န့ၣ် သုသ့ၣ်ညါလီၤ. ကစုဒုဖိ ညီညီဖိ ဒ်သိးဒီးယတဲတ့ၢ်လံအသိး, ဒ်သိးဒီးသုတကဲထီၣ်ပှၤ တမူတကိးတနီၤနီၤမ့ၢ်ဂ့ၤ, ပှၤလၢအိၣ်လၢပခိၣ်ပဃၢၤသ့ၣ်တဖၣ်အတၢ်ဝံတၢ်ယိးတဂ့ၤ, ဝံၤလံ, တဲညီလိၤလိၤကန့ၣ်မး. အဃိသတးဒီးအဲၣ်ဒိးကတိၤတၢ်ဆူမုၣ်ကနီၤမ့ၢ်ဂ့ၤ, မုၣ်ပှၢ်မ့ၢ်ဂ့ၤ, ပှၤလၢအကွၢ်ယၤသ့ၣ်တဖၣ်မးနီၤ, တၢ်လၢယအဲၣ်ဒိးတဲသုန့ၣ် ဟ့ တဘၣ်ဟီလၢနမဲာ်ထံလၢတဂ့ၤ, တၢ်သးဝံၣ်တဖျၢၣ်တဲဝဲဒၣ်ယၤန့ၣ် ထဲအံၤလီၤ, တၢ်ဘျုးလီၤ.